ဂီၤနံၤဟါနၤလၢဒီပုၢ်ဝဲၢ်မိၢ်ပၢ်သးသမါ, ပာ်လီၤသုတၢ်ကစီၣ်ခံခါသၢခါတနံၤညါအံၤ, ဒီးဒိကနၣ်ဘၣ်တုၤလၢကတၢၢ်တက့ၢ်. တၢ်ကစီၣ်ခီၣ်ထံးတၢတခါန့ၣ်, အဝဲ Russia အကဘီယူၤတဘ့ၣ် လၢအမံၤဝဲဒၣ် Aviancon Zitotrans နီၤ, ကဘီယူၤတခါအံၤန့ၣ်နီၤ, အဝဲကဲဝဲဒၣ် ကဘီယူၤလၢဟးတီဝဲဒၣ်ထံဖိကီၢ်ဖိလီၤနီၤ. အဝဲဟဲကၠီၤလီၤဖဲနေပြည်တော် ဝဲမဟါတနံၤ လါယူၤ 11 သီနံၤနီၤ, အဝဲဟဲကၠီၤလီၤဝဲဒၣ် ခီပညီတီဃုာ်ဒီးသုးတၢ်ပီးတၢ်လီမး, တီဝဲဒၣ်သုးတၢ်ပီးတၢ်လီဒီးဟဲဆူၣ် စီၤလီၤဖဲနေပြည်တော်န့ၣ်လီၤ. အဃိသတးတၢ်နာ်လၢ သုးမီၤစိရိၤဒီး Russia န့ၣ်ဖီၣ်လီၤဒံးအစုလီၤ. ဒီး Russia ဆှၢန့ၢ်အီၤ အဝဲကျိ စုကဝဲၤတၢ်ပီးတၢ်လီသ့ၣ်တဖၣ်လၢအလိၣ်ဒီး သုးမီၤစိရိၤန့ၣ်လီၤ. အဝဲမ့ၢ်ဒၣ် တၢ်ကစီၣ်ခီၣ်ထံးတခါ ဒီးတၢ်ကစီၣ်ခံခါတခါနီၤ, အဝဲသုးမီၤစိရိၤ အပၢၤကီၢ်မး အဝဲစခါအိၣ်ဖဲ အဝဲမၠၣ်ဝတံၣ်ကလံၤထံးပာ်လၢနုာ်လီၤဆူ အဝဲ မၠၣ်ဝတံၣ်မး ပတဲလၢ အဝဲသုးပလံးအိၣ်ဖဲန့ၣ်တခါ သုးပၢၤကီၢ်ဖဲန့ၣ်တခါ အတၢ်လီၢ်ဖဲန့ၣ်တဖျၢၣ်မးနီၤ, ဒီးလၢ သုးမီၤစိရိၤအသုးစခါန့ၣ်အိၣ်ဘူးစ့ၢ်ကီးဖဲန့ၣ်လီၤ. အဝဲ KNDO လၢဘၣ်တီခိၣ်မှဲလၢဘိၣ်စၢ်လိ လဲၤထီၣ်ဒုးဝဲဒၣ် အဝဲသုးမီၤစိရိၤအပၢၤကီၢ်တၢ်လီၢ်ဖဲအံၤဒီး အဝဲခးသံဝဲဒၣ်ခံဂၤန့ၣ်လီၤ. ဒီးဘၣ်ဒိဝဲဒၣ်ခံဂၤ မ့ၢ်ဘၣ်အဖီၣ်န့ၢ်သမူဝဲန့ၣ်ခံဂၤလီၤနီၤ. ဒီးမၤန့ၢ်ဝဲဒၣ် အဝဲ 60 မမ တခိၣ်ဒီး ကျိအဂၤတနီၤန့ၣ်လီၤ. အဝဲမ့ၢ်တၢ်ကစီၣ်တခါလၢ အဝဲသုးခိၣ်စၢ်လိ ဒီး PDF သ့ၣ်တဖၣ် ပာ်ဖှိၣ်လိာ်သးဒီးလဲၤခးဝဲဒၣ်သုးမီၤစိရိၤအသုးစခါ ဖဲ မၠၣ်ဝတံၣ်အကလံၤထံးတၢ်လီၢ်ပၢၤကီၢ် အစခါဖဲန့ၣ်တဖျၢၣ်လီၤ. ဒီးစခါန့ၣ်ထီၣ်သံဝဲဒၣ်န့ၣ်ကစီဒီ ဒီးသုးပၢၤကီၢ်သ့ၣ်တဖၣ်န့ၣ် သံဝဲခံဂၤ ဒီးဖီၣ်န့ၢ်သမူဝဲန့ၣ်ခံဂၤ, မ့မ့ၢ်အဂၤသ့ၣ်တဖၣ် စံးပျံၤစံးပျါခဲလၢာ်ခဲဆ့န့ၣ်လီၤ. ခီဖျိသုးမီၤစိရိၤအစခါအိၣ်ဘူးဖဲန့ၣ်အဃိ သုးမီၤစိရိၤသ့ၣ်တဖၣ်ခးလီၤကျိဖးဒိၣ်ဒီယုၢ်ဖဲလၢအဝဲသ့ၣ်တဖၣ် လဲၤထီၣ်အစခါန့ၣ်ဝံၤလီၢ်ခံန့ၣ်လီၤ. ဒီး သုးခိၣ်စၢ်လိဒီးအပျဲၢ်သ့ၣ်တဖၣ် KNDO န့ၣ် တဲဝဲဒၣ်လၢ အဝဲသ့ၣ်တဆ့ၣ်နီၤဝဲဒၣ်ဖဲစခါဝဲန့ၣ်ဘၣ်, ထီၣ်စခါဝံၤလီၢ်ခံ ဟံးတၢ်ဖိတၢ်လံၤဝံၤဒီးဟဲက့ၤဝဲဒၣ်န့ၣ်လီၤ. မ့ၢ်တၢ်ကစီၣ်ခံခါတခါ ဒီးတၢ်ကစီၣ်သၢခါတခါ, ဒီးတခါန့ၣ်မ့ၢ်ဝဲဒၣ်လၢ သုးမီၤစိရိၤလၢ ဘၣ်တၢ်ခးအီၤလၢ အဝဲ ကလုာ်ဒူၣ်မ့ၢ်ဂ့ၤ PDF မ့ၢ်ဂ့ၤနီၤ, KNU မ့ၢ်ဂ့ၤနီၤ, ကယဲၢ်မ့ၢ် PDF လၢကီၢ်ပယီၤပူၤန့ၣ် တၢ်ကစီၣ်ဖဲလါယူၤ 11 သီနံၤန့ၣ် သုးမီၤစိရိၤသံဝဲဒၣ် ခဲလၢာ်န့ၣ် 93 ဂၤန့ၣ်လီၤ. မ့ၢ်လၢ PDF တကပၤဟီဒီးလီၤဝဲဒၣ်တၢ်ဒုးပူၤသၢဂၤန့ၣ်လီၤ. အဝဲန့ၣ်မ့ၢ်တၢ်တခါလၢ တၢ်ကစီၣ်လၢ လါယူၤ 11 သီအနံၤ သုးမီၤစိရိၤသံဒီး ဘၣ်ဒိဝဲဒၣ်လၢကီၢ်ဒီဘ့ၣ်န့ၣ်လီၤ. ဒီးခံခါတခါ ဖဲလါယူၤ 12 သီနံၤနီၤ သုးမီၤစိရိၤခဲလၢာ်သံဝဲဒၣ်န့ၣ် 103 ဂၤညါနီၤ, မ့ၢ်လၢ PDF တပၤဒီးသံဝဲဒၣ်ခံဂၤမ့ၢ်နီၤ, လၢကညီကီၢ်စဲၣ်ပၤန့ၣ်သံတဂၤ ဒီးလၢစကဲတၢၢ်န့ၣ်သံဝဲတဂၤနီၤ, အဝဲန့ၣ် အဝဲကလုာ်ဒူၣ်သ့ၣ်တဖၣ်ဒီး PDF န့ၣ်သံဝဲဒၣ်ခံဂၤန့ၣ်လီၤ. မ့ၢ်သုးမီၤစိရိၤသံဝဲဒၣ်လၢ ကချ့ၣ်ကီၢ်စဲၣ်န့ၣ်အဂၤ 50, ကချ့ၣ်ကီၢ်စဲၣ်လၢ အ့ဒီးဝံၤနီၤ မိၢ်ည့အ့ဒီးန့ၣ်ခွံဂၤ, လၢ ချင်းပြည်နယ် န့ၣ်သံဝဲဒၣ် 19 ဂၤ, မန္တလေးတိုင်း န့ၣ်အဂၤ 10, ဒီးစကဲတၢၢ်လၢ ကီလ့န့ၣ်နွံဂၤ, ဒီးစကဲတၢၢ်လၢမၠီၤန့ၣ်ခံဂၤ, စကဲတၢၢ်လၢ ဝဲးလဲၣ်န့ၣ်သၢဂၤ, ဒီးမိၢ်ပံၤနဲၣ်န့ၣ် သံဝဲဒၣ်သၢဂၤ, ဒီးခဲလၢာ်န့ၣ်မ့ၢ်ဒၣ် ပှၤ 103 ဂၤန့ၣ်လီၤ. န့ၣ်ဖဲဒၣ်လါယူၤ 12 သီတနံၤလီၤနီၤ, ဒီးမ့ၢ်လၢ PDF သ့ၣ်တဖၣ်လီၤတၢ်ဒုးပူၤခံဂၤန့ၣ်လီၤ. အဝဲမ့ၢ်တၢ်ကစီၣ်လၢတနံၤညါလီၤ. မ်သုဘၣ်မုာ်ဘၣ်ခုၣ်တက့ၢ်.